အဝဲအံၤ ပကလဲၤဆူယၤဒံးထံကျိနံၤ, ခဲပအိၣ်ဝဲဒၣ်လၢကျဲမုၢ်ခိၣ်, ကျဲဆူထံကျိယၤဒံးန့ၣ်လီၤ. ဒီးပဒိၣ်ထီၣ်ဝဲဒၣ် bus, tourist bus န့ၣ်လီၤ. ဟဲလၢကျဲ, မၤသးတၢ်ခံသူခံသူ, ဒီးတကၠီဖိန့ၣ်တၢ်ကပီၤထီၣ်လီၤ. အဃိန့ၣ်ဒီး ပအဲၣ်ဒိးပျးန့ၢ်သုန့ၣ်လီၤ. ကဲ ပဟဲတုၤလံလၢယၤဒံးထံကျိန့ၣ်လံ. Welcome to ယၤဒံးနံၤ, ယၤဒံးနံၤနီၤ. The Baptist အဝဲဒၣ်မ့ၢ်လၢပှၤဘျဲထံအလီၢ်လၢနကဟဲလီၤတုၤမုၢ်ကဖံနီၤ နကဘၣ်ဟဲဆိဝဲဒၣ်, ဒီးလၢယၤဒံးထံကျိနံၤဒီး နကထံၣ်ဘၣ်ဝဲဒၣ်ပှၤဘျၢထံအါအါဂီၢ်ဂီၢ်ဒီးပှၤသူၣ်ဝံသးဆၢတၢ်, ဒ့တၢ်အူတၢ်, ထံၣ်ဘၣ်အါမံၤ, ပှၤဟဲဘျၢထံန့ၣ်ပှဲၤပှဲၤလီၤဒီး စကဲကၠူန့ၣ်ပှဲၤပှဲၤလီၤ. ခီဒီးတနံၤတနံၤဒီး tourist န့ၣ် ပှၤဘျးလီၤ ပှဲၤန့ၣ်ပှဲၤန့ၣ်. El mundo, la cruz delante, no vuelvo atrás, no vuelvo atrás. Si otros vuelven, yo seguiré. Si otros vuelven, yo seguiré. Si otros vuelven, yo seguiré. No vuelvo atrás, no vuelvo atrás. တၢ်လီၢ်တခီန့ၣ်လၢအအိၣ်ထီၣ်န့ၣ် တုၤလီၤလၢအပ့ၣ်တစုန့ၣ်လီၤ. အဘျၢထံဒီနံၤ ဘၣ်မနုၤလဲၣ် ပှၤဟဲလၢဟီၣ်ခိၣ်ဒီတဘ့ၣ်ညါ, ပှၤဟဲဘျၢထံအကလုာ်ကလုာ်နီၤ, နကထံၣ်ဘၣ်ပှၤသ့ၣ်တဖၣ်စံးထီၣ်ပတြၢၤတၢ် ဘျၢထံ ဒုးအိၣ်အမျိုးမျိုးလီၤ. ပှၤဟဲဘျၢထံ ပှၤခရံာ်ဖိလံၤသိနၤနၤဝၤအိၣ် ပှၤခရံာ်ဖိဒုး အိၣ်အကလုာ်တဖၣ်ကလုာ်လီၤ. နမ့ၢ်လဲၤတုၤလၢအံၣ်စရ့လးမး နကသ့ၣ်ညါပှၤခရံာ်ဖိန့ၣ် အိၣ်အကလုာ် လၢနတထံၣ်ဘၣ်နီတဘျီန့ၣ် နကထံၣ်ဘၣ် ဘျၢထံအမျိုးမျိုးလီၤ. မ့ၢ်ဒၣ်လၢပဟဲလၢကီၢ်အံၣ်စရ့လး လၢထံကျိယၤဒံး တၢ်ဘျၢထံအလီၢ်န့ၣ်လီၤ. ဒီးလၢယၤဒံးန့ၣ်ဒီး နကထံၣ်ဘၣ်သ့ၣ်ဖိဝၣ်ဖိသ့ၣ်တဖၣ် လါဟ့ ဒီးတၢ်သူၣ်အိၣ်ဒီးဆဲး, အိၣ်ဒီးတၢ်အီၣ်တၢ်အီအကျါ, တၢ်ခဲလၢာ်ခဲဆ့အိၣ်ဝဲဒၣ်ဖဲန့ၣ်လီၤ. အဃိမ့ၢ်ဝဲဒၣ်တၢ်လၢပဟဲလၢထံကျိယၤဒံးန့ၣ်လီၤ. ပျးန့ၢ်သု ခိၣ်ဃၢၤနုၢ်ဆဲးလၢအဝးတရံးဝဲဒၣ် ယၤဒံး လၢပဘျၢထံအလီၢ်, ဒီးယၤဒံးနီၤမ့ၢ်ထံကျိတကျိဒီး အဝဲအံၤမ့ၢ်ထံကျိလၢ ဘျၢတၢ်ကၠီယိၤဟၣ် ဒုးဘျၢထံတၢ်လီၢ်န့ၣ်လီၤ. လၢဖီၣ်သးပှၤ ယၤဒံး river ကဲ ငါဒီးအလိုညီညွတ်သောစိတ်ရှိတယ်လို့ပြောပါတယ်။ ဝဲအံၤ ပကဖီၣ်ယၤဒံး river ကဲ ယၤဒံး river ကဲ ထံန့ၣ်ထံလီၤမးလဲၣ်နီၤ. ပဋိသင်ခံပြီး ဒါကအရေးကြီးတယ်။ ပဋိသင်တစ်ခုအစစ်ခံစရာရှိတယ်။ အဲ့ဒီပဋိသင်မခံမီ ငါရဲ့အလိုဆန္ဒကိုမပြည့်စုံဘူးလို့ပြောပါတယ်။ ဖီၣ်ပှၤထံ, ဖီၣ်ပှၤထံ, ဖီၣ်ယၤဒံးထံ, ယၤဒံးထံ တစ်ခုခံဖို့ရှိတယ်။ အဲ့ဒါကအသေခံဖို့ကိုပြောခြင်းဖြစ်တယ်။ ကောရိန္သုပထမစာစောင် အခန်းကြီး 15 အငယ် 3 မှာ ကျမ်းစာလာသည့်အတိုင်း ခရစ်တော်သည် ငါတို့အတွက်ကြောင့်အသေခံ၍ ကျမ်းစာလာသည့်အတိုင်း သုံးရက်မြောက်မှာ ထမြောက်တယ်လို့ပြောပါတယ်။ ဒါကြောင့် ယေရှုခရစ်တော် ပဋိသင်ခံတာ မ့ၢ်တလုၢ်ဘၣ်နက့ ဖီၣ်ကွၢ်ပျၢ်လဲၤပျၢ် မြို့နာမည် ပြင်ပြန်ထမယ်ဆိုတဲ့အဓိပ္ပာယ်။ အဲ့ဒီအဓိပ္ပာယ်ကတော့ ဒီနေ့ယေရှုခရစ်တော် နှစ်ခြင်းခံပြီးမှ ပြည့်စုံသောသူ လက်တွေ့လက်ဝါးကားထဲမှာ အသေခံပြီးမှ ပြန်ရှင်သွားတာကို ကျွန်တော်တွေ့ရတယ်။ နောက်တစ်ခုကတော့ ပသကိးဖိအါဂၤ ပှၤ 30 ဘျဲၣ် ပဖံယူရံၣ် သးပှၢ်နာ်က့ဒီး သူၣ်ဆူၣ်သးဆူၣ်လၢတၢ်သးခုကစီၣ်တၢ်ဖံးတၢ်မၤ ဆူၣ်န့ၢ်ပှၤဒံး ဆူၣ်န့ၢ်ဒံးပှၤသးစၢ်ဒံး ဘၣ်တြၢၤ မိၢ်သးပှၢ်လုၢ်ဒိၣ်ပှ့ၤဒိၣ်ဒ်သ့ၣ်တဖၣ် လိၤလိၤလီၤ မ့ၢ်လဲၤဆံးလၢပှၤလဲၤကလဲၤ ကီၢ်လၢ ယၤဒဲးထံကျိန့ၣ်န့ၣ် ပှၤအိၣ် အတၢ်စံးလီၤတၢ်ပှဲၤပှဲၤလီၤလၢပှၤကလဲၤဘျဲၣ်ထံဘၣ်န့ၣ် တၢ်လီၢ် ထံန့ၣ်လါ လါဆှံဒိၣ်မး အခုကျွန်တော်ရောက်နေပါတယ် ပှၤဟဲဒိတၢ်ဂီၤ ပှၤဟဲ တုၤလၢလၢအပ့ၤအ close စုလီၤ. ဝဲအံၤ မ့ၢ်ပတၢ်ဟဲဟးလၢထံကျိယၤဒ့ၣ် Jordan အနံၤန့ၣ်လီၤ. ဃုာ်ဒီးမ်သုကကွၢ်ဘၣ် သုမ့ၢ်ထံၣ်ဘၣ်တၢ်ဂီၤဝဲအံၤဒီး ဆၢတဲာ်သုကသူၣ်ခုသးခု, သုကအိၣ်ဂံၢ်အိၣ်ဘါ, ဒီးသုအဲၣ်ဒိး share ဆိသုထံသုသကိးအိၣ်သ့, အဝဲအံၤ မ့ၢ်တၢ်လၢပအဲၣ်ဒိးပျဲန့ၢ်သု ထံကျိယၤဒ့ၣ်လၢတၢ်ဘျၢထံအလီၢ်န့ၣ်လီၤ. ထံကျိယၤဒ့ၣ်န့ၣ် ဖးထီညါဝဲ ယွၤတဲာ်ဝဲဒၣ်ပီၣ်လဲၣ် ကလံၤလါန့ၣ်လီၤ. ဒီးထံကျိဝဲဒၣ်လါဆှံဂ့ၤမး, ဒီးပစံးဘျုးဘၣ်က့ၤ ပှၤကွၢ်လီၤဖီကိးနီၢ်ဂၤဒဲးနီၤ, ကစၢ်ယွၤကဆိၣ်ဂ့ၤဆိၣ်ဝါသု, တၢ်ဘျုး.